ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒုးယအိၣ်ဒီးပှၤသးစၢ်ဖိတဂၤ, ဝဲဒၣ် ပကနုာ်လီၤသံကွၢ်အီၤ, ပလဲၤဟံးက့ၤအီၤလၢထီၣ်ဘိန့ၣ်ဒီးတနံၤညါအံၤလီၤ. ဝဲလဲၤအိၣ်လၢထီၣ်ဘိန့ၣ်ဒီး ပှဲၤနံၣ်လဲၣ်ဒီးပကသံကွၢ်အီၤ. အဃိန့ၣ်ဒီးတချုးလၢပလဲၤလၢတၢ်တဲသကိးဒံးဘၣ်န့ၣ်ဒီး ဒ်သိးပသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးအသီတဟါန့ၣ်လီၤ. မ့ၢ်အဝဲဒၣ်ခဲအံၤဒုး ပကနုာ်လီၤသံကွၢ်အီၤ, အဝဲဒၣ်တဲပၠးန့ၢ်ပှၤအဆိကတၢၢ်ဒီး နမံၤဒီးနဟဲတၢ်လီၢ်ဖဲလဲၣ်ဒီး နဟဲတုၤလၢအမဲရကၤလၢနံၣ်မတၤလဲၣ်. ဒီးယမံၤလၢ ပှၤကွဲးအီၤလၢ ဆၣ်က့ဝါ, ဆၣ်က့ဝါဘီဒီး ယအိၣ်လၢ မဲၢ်လးအူ, မဲၢ်လးအူ camp, ယဟဲအမဲရကၤလၢ 2010. ဖဲန့ၣ်အခါနသးနံၣ်အိၣ်ပှဲၤနံၣ်လဲၣ်, ဖဲန့ၣ်အခါ ဖိသၣ်ဒံးလီၤဂာ်. ဖဲန့ၣ်အခါယအိၣ်နံၣ် 10. အီၤနံၣ် 10 နီၤ, နံၣ် 10, ဒီးနစးထီၣ်အိၣ်ကၠိ, အိၣ်ကၠိဝံၤဘျီန့ၣ်ဒီး တၢ်ဂ့ၢ်လၢဘၣ်မနုၤလဲၣ် လၢနကဘၣ်လဲၤတုၤလၢထီၣ်ပူၤ ခီဖျိတၢ်ကမၣ်လၢအဖးဒိၣ်ဖးဒိၣ်မး အိၣ်တုၤလၢထီၣ်လွံၢ်နံၣ်ယဲၢ်နံၣ်ညါန့ၣ်လီၤ, တၢ်ဂ့ၢ်ဒ်လဲၣ်. ယဟဲတုၤလၢသီလၢအမဲရကၤပူၤန့ၣ် ယအိၣ်လၢ Massachusetts, ယအိၣ်လၢ Massachusetts န့ၣ် ယအိၣ်မုာ်လီၤ. ယအိၣ်မုာ် ယလဲၤထီၣ်ကၠိ သရၣ်မုၣ် ကဲးယၤဂ့ၤမး တဲဝဲဒၣ်ယလီၤနံၤ ယတဲဒၣ် တဲလီၤနံၤဒၣ်ဘၣ်, ဘၣ်ဒီး စးထီၣ်ဖဲ ယဟဲဂီၤဖဲ Minnesota ဖဲန့ၣ် ယတၢ်အိၣ်မူဆီတလဲသးဖးဒိၣ်. ဆီတလဲသးဒ်လဲၣ်, လၢအဂ့ၤထီၣ်ဧါ အအၢထီၣ်ဧါ. အအၢထီၣ်, နကးထီၣ် ခီဖျိအဝဲဒိးသန့ၤအသးလၢတၢ်ရ့တံၤရ့သကိး မ့ၢ်နကစၢ်ဃုထၢဒၣ်နဲဧါ, အဝဲန့ၣ်ဒိးတဲ အကဲဒၣ် အဃးလၢ အကဲဒၣ် ဝ့ၢ်သမူသကိးတမ့ၢ်ယဲဘၣ်, အကဲဒၣ် တၢ်ခဲလၢာ်န့ၣ်ကဲဒၣ် ပကစၢ် နကစၢ်ဃုထၢ လီၤမး, နာ်က့ယသး ယဒိၣ်ထီၣ်သီအခါန့ၣ် ယမိၣ်သးကွၢ် ယမိၣ်သးလံလါ, ယဘၣ်ဒီး ယသးလီၤဖဲန့ၣ် ဘၣ်ဒီးယထံၣ်ပှၤအီတၢ်မူၤတၢ်ဘှီး ယဆိကမိၣ်သးလၢအဂ့ၤ, ဘၣ်ဒီးယအီ ယသးထီၣ်အီတၢ်မူၤတၢ်ဘှီး ယအီညါဖီ, ယအီတၢ်ဖးဝါ ယအီ ကယဲၢ်မ့ၢ်တၢ်မူၤတၢ်ဘှီးန့ၣ် ယသးထီၣ်အီခဲလၢာ်. ဖဲလၢနစးထီၣ်အီတၢ်မူၤတၢ်ဘှီးအဆၢကတီၢ်န့ၣ်ဒီး ဖဲန့ၣ်အခါ ပသ့ၣ်ညါလၢနမ့ၢ်ဒၣ်ဖိသၣ်လီၤ နသးနံၣ်တပှဲၤဒံးဘၣ်. အဝဲန့ၣ်ကဘၣ်ဖဲနအိၣ်ပှဲၤနံၣ်လဲၣ် နအိၣ်ပှဲၤတီၤလဲၣ်. ဖဲန့ၣ်အခါန့ၣ် ယသးနံၣ်အိၣ် 12 နံၣ်, 12 နံၣ်န့ၣ် ယအီတၢ်ဖးဝါ, အကဲဒၣ်ယထံၣ်ဝဲဒၣ် ပှၤကညီအီဝဲတဂၤ, အီဝဲဘၣ်ဒီး အမၤခုၣ်ထီၣ်ဝဲတၢ်, ဘၣ်ဒီးယကွၢ်ယစဲးမး, ယစဲး ဘၣ်ဒီးယမိၣ်သးထီၣ်, ဘၣ်ဒီး သးထီၣ်ဖဲဖဲန့ၣ် ယအီတၢ်မူၤတၢ်ဘှီးဖဲန့ၣ် ယတၢ်အိၣ်မူဆီတလဲသးဖးန့ၣ်. ဖဲလၢခီဖျိနသးနံၣ်တပှဲၤဒံးဘၣ် နမၤတၢ်ကမၣ်နာ်က့ဒီး အဝဲဒၣ် ခီဖျိနဂ့ၢ်နကျိၤပှၤဟံးပာ်ဒံး ပှၤတဆှၢနၤလၢထီၣ်တသ့ဒံးဘၣ် ခီဖျိနသးနံၣ်တပှဲၤဒံးဘၣ်. အဆၢနအိၣ်လၢတၢ်ကမၣ်လီၤ. လၢခံကတၢၢ်န့ၣ်န့ၣ် ပနၢ်ဟူလၢနမၤတၢ်ကမၣ်န့ၣ် တုၤဒၣ်လၢနဟးအီၣ်ဟုၣ်တၢ်မ့ၢ်ဂ့ၤ, နဆဲးပှၤကညီလၢဒီမ့ၢ်ဂ့ၤ, နခးတုၤဒၣ်လၢနခးပှၤကညီလၢကျိတၢ်ဝဲန့ၣ်အမ့ၢ်တပှၢ်တၢၢ်. အကဲဝဲဒၣ်သးလီၤဖဲ သးနံၣ်အိၣ် 14 နံၣ် 15 နံၣ်ဖဲန့ၣ် ယဝါသနာအိၣ်လၢယဟးဝ့လၢ ယဟးဝ့လၢပှၤကညီကဲဝဲဒၣ် နါလ့အဖှဲး, ဘၣ်ဒီး အန့ၣ်ဘျီန့ၣ် စးထီၣ်ဟးအီၣ်ဟုၣ်တၢ်, ဟးအီၣ်ဟုၣ်ပှၤကါ, ဟးနီၣ်အီၣ်ဟုၣ်ပှၤကါ, ဟးဂဲၤပှၤကါလီၤပှီၢ်, ဟးဝးနုာ်လၢပှၤကါပူၤ ဟးဟံးပှၤဖိတၢ်လံ, ဘၣ်ဒီး လၢခံပလ့ၤဖီၣ်ချုးန့ၣ်, ပလ့ၤဖီၣ်ချုးန့ၣ်ယါ, ဘၣ်ဒီးယလဲၤ, ယနီၣ် ဖဲန့ၣ်အခါယအိၣ် 15 နံၣ် ယလဲၤအ့ၣ်လိာ်သးလၢ Mexico တဘျီ, လဲၤအ့ၣ်လိာ်သး Mexico, ဘၣ်ဒီး ယသကိးဆဲးအီၤလၢဒီတဂၤမး, ယသကိးဆဲးအီၤလၢဒီတဂၤဘၣ်ဒီး ပှၤချုးပှၤဘၣ်ဒီး camera ထံၣ်ချုးပှၤဘၣ်ဒီး ယဘၣ်လဲၤအိၣ်ထီဘိ 6 လါ. တခါန့ၣ်န့ၣ် တမ့ၢ်နၤနဆဲးဘၣ်နီၤ, လၢနသကိးလီၤ. မ့ၢ်တဲလၢပနၢ်ဟူဒီး ပှၤတဲနခးပှၤကညီလၢကျိန့ၣ်န့ၣ် အကဲထီၣ်သးယါလဲၣ်ဝဲန့ၣ်. တၢ်ဂ့ၢ်ဝဲန့ၣ်န့ၣ် အကဲဝဲဒၣ် ယနၢ်ဟူလၢနခးတၢ်န့ၣ် တမ့ၢ်ကလုာ် နခးပှၤကညီလီၤ. ဘၣ်မနုၤလၢ နဘၣ်မၤညီသးဘၢဘၢန့ၣ်ညါလဲၣ် ပမ့ၢ်တဲတၢ်ကတိၤလဲၣ်န့ၣ် တုၤလၢနခးတၢ်ဘူးလဲၣ်မ့ၢ် အကဲထီၣ်သးဒ်လဲၣ်. ကဲဒၣ် တၢ်ခါန့ၣ်န့ၣ် မ့ၢ်တဲလၢတၢ်မ့ၢ်တၢ်တီန့ၣ် ယတမိၣ်သးခးအီၤဘၣ်. ယတမိၣ်သးခးအီၤဘၣ်. အကဲဝဲဒၣ် ယဒိၣ်ထီၣ်န့ၣ် ယဒိၣ်ထီၣ်လၢပှၤသူၣ်ပှၤသးပှၢ် နီၢ်အအိၣ်လၢတၢ်ပာ်ကူပာ်ကဲတၢ်, ယတမိၣ်သးခးအီၤဘၣ်. နာ်က့န့ၣ် အဝဲဒၣ် တၢ်မူၤတၢ်ဘှီး ပအီတၢ်မူၤတၢ်ဘှီးဝဲဒီး ပတၢ်ဆိကမိၣ်တဂ့ၤဘၣ်. အဝဲဒၣ်ဒ်သိး ယကၠီဟ့ၣ်လီၤယၤကါတဆိမး, ဟ့ၣ်လီၤယၤကါတဆိဝဲဒီးယနီၢ် ဘၣ်ဒီးအဝဲတဘျီယဘၣ်လဲၤ ယလဲၤအိၣ်လၢထီၣ်ပူၤမး, ယလဲၤအိၣ်လၢထီၣ်ပူၤဒီး ယဟဲက့ၤဟးထီၣ်ဒီး ယကါပျီလီၤမၢ်ဂ့ၤ. ပှၤကူးပျီ ယကါပျီဒီး ယမၤဝဲ နနီၢ်ဟုဝဲတၢ်ခါဒ်နနံၤရၣ် ယနံၤရၣ် ယကိးလူလီၤလံ ပှၤအီၣ်ဟံၣ်တၢ်ဝဲယကိးလူဒီး ဘၣ်ဒီးယဆိကမိၣ် တၢ်ခါဒ်မတၤလဲၣ်နီၤ ဘၣ်ဒီး ယဆဲးကျၢယတခွါတဂၤ ယတဲအီၤယတခွါ အဲၣ်ဒိးယကါပျီလီၤမး နသ့ၣ်ညါ နသ့ၣ်ညါပှၤကညီတဂၤဂၤ အဝဲတဲ ဘၣ်ဒီးအတဲဘၣ်န့ၣ်ယၤတၢ်တဂၤန့ၣ် တၢ်တဂၤန့ၣ် အကူးယကါပျီမး ဘၣ်ဒီးယသးကလဲၤတဲ ဝဲဒီး သမူသကိးဒီးမ့ၢ်ကူးလိာ်သးကါပျီဒီး မၤလီၤခံမၤလီၤကီယန့ၣ်တဂ့ၤ, ကဲဒၣ်ပမ့ၢ်ဟးအီၣ်ဆံးကါန့ၣ် လၢပှၤကလုာ်အဂၤ ပဟဲအိၣ်လၢပှၤထံပှၤကီၢ်ဒီး အီၣ်ဟံၣ်အီၣ်လၢပှၤကညီစ့အိၣ်မး, ဘၣ်ဒီး အဝဲ အကိာ်လူလီၤယၤဒီး အဝဲကိာ်လူလီၤယၤဝဲဒီး အဝဲဆိၣ်ယၤလၢ Facebook တဲဝဲဒၣ် တဲဒၣ်နဖိသၣ် ဘူးဒၣ် နမ့ၢ် တဲဒၣ် နဘူးဒၣ်န့ၣ် ဟဲထံၣ်လိာ်သး ဟဲထံၣ်လိာ်သး ယမ့ၢ်ထံၣ်နၤလၢယမဲာ်သးန့ၣ် ယကစံၣ်သံနၤ ဝဲတဲ ပှ့ၤဒီး ကွၢ်လီၤ message ဒီးလၢ ဖဲန့ၣ်ခါယမၤတၢ် ယမၤတၢ်လၢ ဖိသၣ်မး ယမၤတၢ်လၢ ခီဝဲ ယမၤတၢ်လၢခီဝဲ ကနၤတၢ်ယဟးဒီး ဘၣ်ဖဲယဟးဒီးထီၣ် ဆၢကတီၢ်ဒံးလီၤမး ဆိသးယဆီလဲတၢ်မူပူၤ ဖဲန့ၣ်ခါယဟးဒီးဝဲဒီး အဝဲတဘျီဝဲဒီး ယသကိးကိးယၤတဂၤမး ယသကိးကိးယၤလၢ အတဲဝဲဒၣ် သးကလဲၤ မၤ သးကလဲၤအတၢ်ဂ့ၢ်အိၣ်တခါမး ကမၢယလဲၤမၤစၢၤအီၤ ဘၣ်ဒီးယဟံးဒီးကျိ ဒီးလဲၤဧါ ဘၣ်ဒီး တၢ်ဂ့ၢ်ဝဲန့ၣ် တမ့ၢ်တၢ်ဂ့ၢ်နီတမံၤဘၣ် အဝဲကိးလူဒီးဖိသၣ်မုၣ် ဘၣ်ဒီးမ့ၢ်ကလဲၤခးဖိသၣ်မုၣ် ယတဲဒီးပိာ်ခွါနမၢလၢယခးနဖိသၣ်မုၣ်အီၤဒီး ကမၣ်ဝဲဒီး တၢ်ဂ့ၢ်ခါန့ၣ် နမၤမၤလၢနမၤ ကွၢ်ကျဲလၢနကစၢ်လီၤ ဘၣ်ဒီး တချုးလၢပှၤလဲၤယၤကျါဘၣ် လဲၤလၢ motel ပလဲၤလၢ motel ဒီး ယထံၣ်လိာ်သးလၢတၢ်တဂၤန့ၣ် တဂၤဃီ အဆၢလၢ Facebook မး အဘၣ်ဒီး ယတၢ်ကလဲၤတဲအလီၤမး ယလဲၤတဲအလီၤ ဝဲ bro နမၤယၤလဲၣ် အဝဲကိးလူလီၤတၢ်ဒီး အဝဲတဲဝဲဒၣ် ဘူးဒၣ် မ့ၢ်ဘူးဒၣ်န့ၣ် ယၤ ဘၣ်ဒီးယထံၣ်ဒီးကျိမး ယထံၣ်ဒီးကျိဝဲဒီး အဝဲတဲဒၣ် နခးတဘူးဘၣ် မ့ၢ်ဘူးဒၣ်နခး နခးဝဲဒီး ယခးလၢကျိန့ၣ် ယခးဝဲဒီးယစံၣ် နခးဘၣ် ယခးဘၣ်က့ဒီး ဖဲတၢ်ခွးဒ့ဖဲမး ဘၣ်ဒီး ဘၣ်ဒီးယစံၣ်မး ယစံၣ်ဝဲဒီး အဝဲကိးယမံၤ အကိးယမံၤသ့ၣ်ညါ တနၤယစံၣ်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  ဘၣ်ဒီး ကျိန့ၣ်ယကွံာ်အီၤဘၣ် ယကွံာ်ဘၣ်လၢသ့ၣ် ဘၣ်လၢသ့ၣ်တခိၣ် ဟဲက့ၤဘၣ်ယမဲာ်သးပီၢ် ဟဲက့ၤဘၣ်ယမဲာ်သးထိၣ်ဝဲအံၤ ဘၣ်ဒီးဖီၣ်ဒီးသးသီဘျီ ယကွံာ်ကဒါခံကဒီး ယကွံာ်ကဒါခံဝဲဒီး ယတဲတၢ်ခါန့ၣ်တပ့ၢ်လၢၤဘၣ် ဘၣ်ဒီးယစံၣ် ဘၣ်ဒီးယဆီလဲဆ့ကူဆ့ကၤမး ဆီလဲဆ့ကူဆ့ကၤ ယလဲၤဝဲန့ၣ်လၢပှၤကါဖးလၢ်တဂၤ ယလဲၤဝဲလီၤလၢပှၤကါဖးလၢ် ဃ့ဘါထုကဖၣ်ညါဒၣ် ယဆိကမိၣ်သးလၢယခးသံအီၤမး ယဆိကမိၣ်သးလၢအသံလံမး ဘၣ်ဒီးယဃ့ဘါထုကဖၣ် ကစၢ်ယွၤ မၤစၢၤယၤဖးန့ၣ် နီၢ်ဝဲကစၢ်ယွၤယနီၤ ယနီၢ်ဝဲကစၢ်ယွၤကနၤလီၤန့ၣ်ခါန့ၣ် ယတဲဝံသးစူၤလီၤ တၢ် မၤသံအီၤတဂ့ၤ ဘၣ်ဒီး ဖဲယဟဲက့ၤဟးလီၤအခါ ပှၤလူၤနၤ ပလံၤဟဲလူၤနၤဒံး ပလံၤလူၤယၤလၢကဘီယူၤမး ဘၣ်ဒီးယဟဲက့ၤဟးလီၤဝဲဒီး ယထံၣ်မိၢ်တဂၤမး မိၢ်တဂၤအီၣ်လၢတၢ်ချၢတဂၤဝဲတဲဒၣ် ဝဲ ပလံၤအိၣ်ဒီဒူၣ်ဝဲန့ၣ် ကဲဒၣ် နသ့ၣ်ညါတမံၤမံၤဧါ တသ့ၣ်ညါနီတမံၤဘၣ် ယဟးဖျိးလံ ယတဲလိာ်ကွဲမး ယဟးဖျိးလံ ယလိၣ်ဘၣ်ကါမး ယက့ၤဒၢးတဘၣ်လၢၤဘၣ် ဘၣ်ဒီး အဝဲကိးန့ၢ်ယၤ Uber မး ကိးန့ၢ်ယၤ Uber ဝဲဒီး ကိးန့ၢ်ယၤ Uber ဝဲဒီး စးထီၣ်ဖဲန့ၣ် စးထီၣ်ဖဲန့ၣ် ယလဲၤလၢယဖိသၣ်မုၣ်အဒၢးမး လဲၤလၢဖိသၣ်မုၣ်အဒၢး လဲၤလၢဖိသၣ်မုၣ်အဒၢးဝဲဒီး နာ်က့ ပှၤလၢအအိၣ်လၢတၢ်ကိးပူၤန့ၣ် အဝဲတဲပၠးပလံၤလၢယမံၤမး တဲပၠးလၢပလံၤလၢယမံၤဝဲဒီး ပှၤသ့ၣ်ညါယၤန့ၣ် ပှၤသ့ၣ်ညါ ယၤ နဂ့ၤဝဲဒီးအိၣ်ပာ်ဝဲကဲလံန့ၣ် ဘၣ်ဒီး တဲဝဲဒီး ဖဲန့ၣ်ပလံၤဟဲ ဖဲန့ၣ်ယစံၣ်အိၣ်ညါတလါညါ ပလံၤဟဲထံၣ်ပှၤကညီဖိ ဖီၣ်ပှၤကညီဖိကိးဂၤဒဲး ဆိကမိၣ်ဝဲလၢယၤ ကိးဂၤဒဲး ဖီၣ်ပှၤကညီဖိကိးဂၤဒဲး ဆိကမိၣ်ဝဲလၢယၤတလဲၣ်ဒီး သးလီၤဖဲန့ၣ် ဘၣ်ဒီး အိၣ်ဖဲဒၢးတလါ ယအိၣ်လၢဒၢးလီၢ်ခံ ယက့ၤဝဲန့ၣ်လၢဒၢးကိးပူၤ တနာ်သးဘၣ် ယမိၢ်ယပၢ် တနာ်သးဘၣ်ဒီး ပလံၤဟဲဝဲဒီး ပလံၤဖီၣ်ယၤ ပလံၤဖီၣ်နၤလၢဟံၣ် ပလံၤဖီၣ်ယၤလၢဒၢး အတဟဲလၢပလံၤကါဘၣ် ဟဲလၢယၤသးကါ လၢ ဟဲလၢသဝီဖိကါလဲလဲလီၤ ပနၢ်ဟူဖဲန့ၣ်လံ ပနၢ်ဟူလၢပှၤဖီၣ်နၤလံ ဖဲန့ၣ်အခါန့ၣ် ပှၤတဲကျဲဝဲ တၢ်ဖိသၣ်တဂၤန့ၣ်ဒ် ခဲဒ် ပယီၤသ့ၣ် police က့ၤကိးလံ, ဘျီဒီးပနၢ်ဟူတၢ်ဂ့ၢ်တၢ်ကျိၤ နမိၢ်နပၢ်န့ၣ်က့ၤဘၣ်ကိၢ်ဘၣ်ဂီၤက့ၤ, လၢခံကတၢၢ်လီၤဒီး ပမ့ၢ်တဲတၢ်ကတိၤလၢတၢ်ဆဲးတဲာ်အိၣ်လၢနကဘၣ်လဲၤလီၤထီၣ်န့ၣ်ဒီး အခီပညီတချုးနလဲၤအိၣ်ဖးထီ 3 နံၣ် 4 နံၣ်ဘၣ်န့ၣ် နလဲၤအိၣ်တဘျီခံဘျီန့ၣ် တဘျုးဘျီညါ, တနွံခံနွံ တလါခံလါ လၢ dictation လၢတၢ်ဒုးဃာ်လီၤန့ၣ် ပနၢ်ဟူလၢတဘျုးဘျီ, ကတဲဘၣ်န့ၣ်ပှၤလၢနလဲၤအိၣ်လၢထီၣ်ပူၤန့ၣ်ဒီး နကဘၣ် တၢ်လၢခီဖျိထီၣ်ဝဲဒ်ပတလၢာ်ဘၣ်နီတဘျီ အမဲရကၤထီၣ်ပူၤန့ၣ် အမုာ်ဒ်လဲၣ် အနးဒ်လဲၣ်. ယလဲၤအိၣ်လၢထီၣ်ပူၤန့ၣ် လၢ အနးကတၢၢ်ဖဲယဘၣ်အိၣ် 4 နံၣ် 3 နံၣ်ဘျဲၣ်မး, 3 နံၣ်ဘျဲၣ်ခါန့ၣ်ဒ်နးကတၢၢ်လီၤ ယတလဲၤသးခီၣ်ထံးခါ, ယလဲၤသးခီၣ်ထံးခါ ယနၢ်ဘၣ် ယနၢ်ဟူလၢဒ်သိးပှၤဖီၣ်န့ၢ်ဆူၣ်ပှၤညီ ပှၤမၤသံလိာ်သးဖဲန့ၣ် အဃိန့ၣ် ယပျံၤတၢ် နာ်က့ယပျံၤတၢ် နာ်က့ သးထီၣ်လၢယလဲၤသးခီၣ်ထံးခါန့ၣ် ယပာ်ဒူသးမး, ယပာ်ဒူသးက့ၤမး ယဃုန့ၣ် ယလဲၤ တဲဘျီယလဲၤတဲလၢပှၤနီၢ် ဖးဒိၣ်တဂၤမး ယနၢ်ဟူပှၤအိၣ်န့ၣ်ဟဲထီၣ်ပူၤနမၤယါ ပှၤနီၢ်ဒိၣ်နကယါ, အဝဲကွၢ်ယၤ အဝဲနံၤလီၤဃဲဃဲ, ဖဲန့ၣ်ခါန့ၣ် ဘၣ်ဒီး ယအိၣ်ဖဲန့ၣ် ဘၣ်တလါ 3 လါ 4 လါ, 3 လါ 4 လါဝဲဒီး ပှၤညီဟဲတဂၤ ပှၤ အကဲဒၣ်ကလုာ်ဂၤဟဲ, ဟဲဘၣ်ဒီး ဟဲဝဲနၤလၢယခါပူၤဘၣ်ဒီး သးထီၣ်ထိသ့ယၤ, ထိယၤ, သးထီၣ်ထိယၤဝဲဒီး ယပှံၤတၢ်ဒီး ယယါကဒါခံအီၤ, ယါကဒါခံဝဲဒီး အဝဲဘျးဒီး အဝဲဘျးမး, ယါကဒါခံ အဝဲဟဲက့ၤထီၣ်ခးသွံၣ်လီၤတၢ်သွံၣ်လီၤဘၣ်ဒီး ကးပလံၤ နံၤဘၣ်အီၤဒီး ကးပလံၤနံၤဘၣ်အီၤရၣ်ဒီး ဘၣ်ဒီး အဝဲဟဲက့ၤ အကဟဲက့ၤကိးအပှၤမး, အပှၤတဲဝဲဒၣ် အဝဲတမ့ၢ်ယတၢ်ကမၣ်မး အဝဲတဲဒၣ် အတၢ်ကမၣ်တၢ်ဟဲဝဲနၤလီၤလၢယခါပူၤမး, ဟဲဝဲနၤလီၤလၢယခါပူၤဘၣ်ဒီး ဖဲဖဲန့ၣ် ဖဲဖဲန့ၣ်အခါန့ၣ် ဘၣ်လၢယလဲၤဝဲနၤလီၤသီအခါန့ၣ် ယ ခီဖျိနအိၣ်လၢထီၣ်န့ၣ် နထိလိာ်သးယါန့ၣ်န့ၣ် က့ၤထီၣ်ခိၣ်ပှၤမၤဘၣ်ဒါရ့ဘၣ်န့ၣ် အဟ့ၣ်နၤတၢ်ကမၣ်ဒံး ကဲသးဒ်လဲၣ်. အကဲဒၣ်ဒ်သိးနမ့ၢ်ဝဲလီၤလၢတဂၤကစၢ်ခါပူၤဒီး အတထံၣ်ချုးလီၤဘၣ်မး, နမ့ၢ်ထံၣ် နမ့ၢ်ဝဲလီၤလၢတၢ်ချၢဒီး ပှၤထံၣ်ချုးနၤ နဘၣ်တၢ်ကမၣ်, နဘၣ်ထးတၢ်ကမၣ်သ့ဒံး, ခီဖျိပှၤလၢအိၣ်လၢထီၣ်ပူၤအမၤကမၣ်တၢ်န့ၣ် ဘၣ်ဒံးဒီးတၢ်ကမၣ်ဖဲန့ၣ်သ့ဒံး, လၢတၢ်ပူၤ လၢခံဒီးနး ခံဒီးနးကဒီး နခါနဟးထီၣ်တသ့လၢၤဘၣ်. အခီပညီန့ၣ်ဒီး လၢထီၣ်ဝဲဒီး ဒ်သိးပနၢ်ဟူဝဲပအိၣ်လီၤ ပနၢ်ဟူလီၤ ပတလဲၤလီၤ ဒ်သိးပှၤတဲကၠိအိၣ်က့ၤ ပှၤမၤ missionary အိၣ်က့ၤ တခါန့ၣ်မ့ၢ်နတိၢ်ဘၣ်ယဲ နလဲၤဝဲနံၣ်တုၤန့ၣ်, ယလဲၤဝဲဖဲဖဲန့ၣ် ယလဲၤဝဲ ယလဲၤထီၣ် ယလဲၤမၤဖျိဒီး ပှၤမၤဝဲဒၣ် heavy equipment မး, heavy equipment ဒ်သိး ပှၤနီၣ်ဝဲဒၣ် bulldozer, excavator, ခီဖျိတၢ်မၤလိနီၤ ပှၤဟ့ၣ်ဒၣ်, ခီဖျိပှၤလၢအလဲၤအိၣ်လၢထီၣ်ပူၤ ပီၢ်ယၢ်လီၤက့ၤသးဒီး ဒိကနၣ်သ့ၣ်တဖၣ်ဒီး တၢ်ခွဲးတၢ်ယာ်လၢအဂီၢ်အိၣ်လီၤန့ၣ်, တၢ်ခွဲးတၢ်ယာ်လၢအဂီၢ်, ယလဲၤရ့လၢယသကိးတဂၤ အကဲဒၣ် အဝဲဆီလၢတၢ်အိၣ်မူလၢကစၢ်ယွၤမး, မုၢ်ဆ့ၣ်ဂီၤခီန့ၣ် ဟဲဃ့ထုကဖၣ်န့ၢ်တၢ်လၢယဂီၢ်, တဲဘၣ်ဃးယၤလၢကစၢ်ယ့ၣ်ၡူးခရံာ်အဂ့ၢ်, အဝဲကဘျၢန့ၢ်ယၤထံမး အသးကဘျၢန့ၢ်ယၤထံလၢပှၤသ့ကံအလီၢ်ခါန့ၣ်လဲၣ်, ယတဲအီၤဒ်ခါန့ၣ် ယကခိးတုၤလၢယက့ၤထီၣ်ကလီ ခီပညီဒီး ပှၤလဲၤကၠီၣ်ဒၣ်သးခုကစီၣ်အိၣ်န့ၣ်, ပှၤလဲၤကၠီၣ်ဒၣ်သးခုကစီၣ်, အဝဲန့ၣ်အမဲရကၤထီၣ် ခီဖျိဒီး နမ့ၢ်တမၤကမၣ်နီတမံၤဘၣ်, နမ့ၢ်ဒိကနၣ်တၢ်ဒီး တၢ်ခွဲးတၢ်ယာ်လၢနဂီၢ် ဒ်သိးပတဲအဒိလီၤ, နလဲၤအိၣ်နတီ 10 မ့ၢ်တဖျိဘၣ်ဟီမး ပတဲအဒိ, ဖဲန့ၣ်မ့ၢ်ပှၤမၤန့ၢ်က့ၤတီ 10 အလံာ်ဧါ, အလံာ်အိၣ်ခဲလၢာ်လီၤ, နမ့ၢ်လဲၤထီၣ်ဝဲဒၣ် အိၣ်ဝဲဒၣ် high school လဲၤမၤ, အိၣ်ဒၣ် GED လဲၤမၤ, ထီၣ် college နာ်က့အိၣ်ယလီၤ, ကဒီးပထံၣ်လၢနလဲၤအိၣ်ပှဲၤအနံၣ် 4 နံၣ် 5 နံၣ်အတီၢ်ပူၤန့ၣ်န့ၣ် အဒိန့ၣ်ဒီး နမၤလိန့ၢ်ဒၣ် ခီဖျိနန့ၢ်ဘၣ် certificate မတၤလဲၣ်, ယထံၣ်လၢ တဘျီခါပှၤ report ဒီး နမၤတၢ် construction department အကဲသး, ယန့ၢ်ဘၣ်ဝဲဒၣ် construction အလံာ်တဘ့ၣ်, ဘၣ်ဒီး လံာ်လၢအဂၤန့ၣ် ကဲဒၣ် ယလဲၤထီၣ်ဝဲဒၣ် တၢ်မူၤတၢ်ဘှီး treatment, ဘၣ်ဒီး ဒ်သိး ယဖျိဒီး ဒ်သိး ပှၤကိၢ်လူလီၤတၢ်, emotional, emotional ဒ်သိး anger, ပှၤလၢအကိၢ်လူလီၤတၢ်, ဘၣ်ဒီး အဝဲဒၣ် self control န့ၣ်, self control, ခီဖျိကဲဒ် နအိၣ်လၢထီၣ်ပူၤဒီး ပတဲဒိလဲၤအိၣ်ထီၣ်ပူၤအနံၣ်တုၤန့ၣ် နမၤတၢ်ကမၣ်တၢ်ဘျီဘျီဒံးဧါ. သးကီၢ်ထံခါန့ၣ် ယလဲၤအိၣ်လၢသးကီၢ်ထံခါဘၣ်လၢ COVID အကျါ, အန့ၣ် ပှၤကညီပျၢ်ထီၣ် တချုးလၢပှၤပျၢ်ထီၣ်ယၤ ယလဲၤထီၣ်ကဂၢၢ်ကပၤ, ယလဲၤထီၣ်ကွံာ်ပှၤ ဘၣ်ဒီးပှၤကိးန့ၢ်ယၤ ပလဲၤဒီးန့ၣ်ကိးယၤ ယဘၣ်လဲၤအိၣ်လၢတၢ်ပူၤတသီ ဘၣ်ဒီး အကဲဝဲဒၣ် ကိးညါလၢအတဟ့ၣ်ယၤ escape charge ဘၣ်မး, အမ့ၢ်ဟ့ၣ်ယၤန့ၣ် ယဘၣ်အိၣ်အါထီၣ်ကဒီး. မ့ၢ်တဲန့ၣ် ပနၢ်ဟူလံ နလဲၤအိၣ်ဖဲန့ၣ် တၢ်မၤလိအိၣ်တၢ်ခွဲးတၢ်ယာ်အိၣ်, ဒီးလၢတၢ်အၢတၢ်သီ လၢထီၣ်ပူၤန့ၣ်ဒ်သိး ပှၤအီဘံယၤမ့ၢ်တၢ်ကျါန့ၣ်အိၣ်ဒံးဧါ. အိၣ်ခဲလၢာ်လီၤတခါန့ၣ်. ဒီးနခါပှၤလဲၤဆါဒံးလီၤ ပှၤမၤဒံးလီၤတခါန့ၣ် ပှၤဒ်သိးပှၤအီမိၢ် ပှၤအီညါဖီ ပနၢ်ဟူလၢထီၣ်န့ၣ် ပှၤအီဝဲအိၣ်တနီၤဒံး, ဟဲကဲထီၣ်သးဒ်လဲၣ် နဃုသ့ၣ်ညါကဲ. အကဲဒၣ် နမိၢ်လၢန့ၣ် အကဲဒ်သိးပှၤဟဲစိာ်န့ၢ်နၤ တၢ်သူတၢ်သၣ်, နလဲၤအိၣ်ဝဲန့ၣ် နစိာ်လၢတၢ်သူတၢ်သၣ်ဘၣ်ဒီး ဒ်သိးပှၤတဲအီၤသ့ၣ်န့ၣ်, အိၣ်လၢနစံၣ်အီၤလၢနခါပူၤ နစံၣ်အီၤ ကန့ၣ်လီၤ, နမၤစံၣ်အီၤ မၤအီၤကန့ၣ်လီၤ, မၤအီၤကန့ၣ် လၢပှၤကဟဲဆါဝဲဒ်သိး နပှ့ၤဖဲ liquor store ဒ်တန့ၢ်ဘၣ်နီၤ, မၤအီၤလၢဒ်သိးပှၤစံၣ်အီၤဝဲလီၤ, မၤစံၣ်အီၤကန့ၣ် အကီဘၣ်. မ့မ့ၢ်လၢတၢ်မူၤတၢ်ဘှီးလၢအဂၤဒီး အကဲဒ်သိး အိၣ်လၢပှၤကညီပှၤထီၣ်ဖိ ပှၤထီၣ်ဖိဆှၢလၢလံာ်ပူၤအိၣ်တနီၤ, မ့တမ့ၢ်ဟီဒီး ပှၤမၤတၢ်ဖိဟဲဆှၢဝဲအိၣ်တနီၤ, ပှၤမၤတၢ်ဖိ ဆှၢခူသူၣ်လိာ်သးန့ၣ်, ပှၤမၤတၢ်ဖိ တၢ်ဝဲန့ၣ် legal မ့ၢ် illegal လီၤလဲၣ်ဝဲဒၣ်ခါန့ၣ်, ဒီးနခါန့ၣ် ပှၤမ့ၢ်ထံၣ်ချ့အီၤဒီး ဘၣ်အိၣ်လၢထီၣ်ပူၤန့ၣ် လိၣ်မၤဘၣ်, လိၣ်မၤဘၣ် နခါန့ၣ် လိၣ်မၤဘၣ်. ခီဖျိလၢထီၣ်ပူၤန့ၣ် ပှၤမၤခူသူၣ်အီၤယါန့ၣ်အိၣ်ဒံး, အိၣ်ဒီဒူၣ် တၢ်ထီၣ်ဖးဒိၣ်ဖးလဲၢ်န့ၣ်, တၢ်အဝဲတနီၤနီၤအိၣ်လၢကၠိသးအိၣ်တနီၤဝံၤဒီး အဝဲလဲၤပှၤမၤတၢ်ဖိဖဲန့ၣ်အိၣ် မၤတၢ်နံၣ် 10 20 ဝံၤဒီး သ့ၣ်ညါလိာ်သး ဖးန့ၢ်ဝံၤဒီး ကဲထီၣ်သမူသကိး ကဲထီၣ်ဒီသကိးဝံၤဒီး ဟဲဆှၢလိာ်သးတၢ်မူၤတၢ်ဘှီးန့ၣ် မၤယါန့ၣ်အိၣ်ဒီး ခီဖျိဘၣ်ကျါန့ၣ် အကဘၣ်မူဖဲန့ၣ်တကၠိသးလီၤ တုၤယါသံတကုလီၤ, မၤတၢ်ဖဲန့ၣ်အိၣ်ဖဲန့ၣ် အီၣ်ဖဲန့ၣ် တုၤယါသံအဃိန့ၣ်ဒီး သ့ၣ်ညါဝဲလံအဃိဒီး မၤဝဲအိၣ်, ခဲအံၤလီၤ ခဲအံၤဖဲမဟါတနံၤလီၤ လဲၤထုးထီၣ်က့ၤနၤ ခီဒီးပှၤလဲၤထုးထီၣ်က့ၤနၤ မိၢ်နပၢ်လဲၤထုးထီၣ်က့ၤနၤ နဟဲက့ၤထီၣ်တုၤလံ, ခီဖျိနဟဲက့ၤထီၣ်တုၤဝဲဒီး တၢ်သိၣ်တၢ်သီလၢလံာ်ပိာ်ထွဲလၢ အိၣ်မနုၤသ့ၣ်တဖၣ်လဲၣ်. ခဲခဲအံၤန့ၣ် ယမ့ၢ်အီသံးတန့ၢ်လၢၤဘၣ်, အီသံးဘၣ်ဃးလၢသံးန့ၣ်တန့ၢ်လၢၤဘၣ်, ဟးရ့လိာ်သးလၢသမူသကိးနာ်က့ တန့ၢ်ကြီလၢၤဘၣ်, တန့ၢ်ကြီလၢၤဘၣ်, ဘၣ်ဒီး ခီဖျိမၤကမၣ်တၢ်တသ့လၢၤဘၣ်, မၤကမၣ်တၢ်သ့ဘၣ်, ယမ့ၢ်ဒိတၢ်ဂီၤနာ်က့ ယမ့ၢ်ပျးစုမုၢ်စုခီၣ်ဒ့လၢ Facebook ပူၤန့ၣ်တန့ၢ်ယၤဘၣ်, မ့ၢ်ထံၣ်ချုးန့ၣ် ဘၣ်က့ၤဆှၢယၤလၢတၢ်ပူၤ က့ၤဆှၢယၤ လီၤ. ဒ်သိးလၢ media ယါအံၤဟီမး, media ယါန့ၣ် အတဘၣ်နီတမံၤ, ကဲဒ်သိးလၢမ့ၢ်ပျးလၢဒ်သိး နါလ့ အ gangster ကွဲးဒ်တန့ၢ်ဘၣ်, ခီဖျိဝဲန့ၣ်တနံၣ်အဟ့ၣ်နၤတဆၢကတီၢ်, ခီဖျိတနံၣ်မ့ၢ်ဝံၤမ့ၢ်တမၤကမၣ်နီတမံၤဘျီန့ၣ် တၢ်ခွဲးတၢ်ယာ်က့ၤဂ့ၤထီၣ်ကဲး, တၢ်ခွဲးတၢ်ယာ်အါထီၣ်ကဲး, နာ်က့န့ၣ် ယနီၣ်ဂံၢ်န့ၣ်ကအိၣ်ဖဲဖဲန့ၣ်ထီဘိလီၤ, ယနီၣ်ဘၢၣ်န့ၣ်ကအိၣ်ဖဲဖဲန့ၣ်ထီဘိလီၤ, တၢ်လၢထီဘိန့ၣ် ပှၤဟ့ၣ်လီၤနၤလၢနီၣ်ဂံၢ်တဖျၢၣ်တဖျၢၣ်တဖျၢၣ်, တဂၤန့ၣ် နီၣ်ဂံၢ်တဖျၢၣ် တဂၤနီၣ်ဂံၢ်တဖျၢၣ်. အခီပညီန့ၣ် နမ့ၢ်မၤကမၣ်တၢ်ဒီး ပတဲအဒိခဲအံၤ နဟဲက့ၤထီၣ်တုၤနလဲၤအီၣ်ဟုၣ်ဒီး လဲၤအီၣ်ဟုၣ်ဒီးသီတဘျီဒီး ပှၤမ့ၢ်ချုးဒုး ကီနတၢ်အိၣ်မူန့ၣ် အ chance အခွဲးအယာ်အိၣ်ဒံး အ chance အိၣ်ဒံးလၢ နကဟဲက့ၤထီၣ်ဘၣ်. ခဲခဲအံၤန့ၣ် ယမ့ၢ်အီၣ်ဟံၣ်တၢ်န့ၣ် နာ်က့န့ၣ် အဝဲ အ chance န့ၣ် ဟဲက့ၤဟးထီၣ်ဘၣ်လီၤမး, နာ်က့ဒီး ဘၣ်အိၣ်ဖဲဖဲန့ၣ် ကဒါခံကဒီး တနံၣ်ခံနံၣ်ကဒီး, ဘၣ်က့ၤကဒါတနံၣ်ခံနံၣ်, တနံၣ်ခံနံၣ်. လၢတချုးတနံၣ် ပတဲလၢနဟးထီၣ်ခဲနီၤ, တချုးတုၤဒံးလၢတနံၣ်ပှဲၤဒံးဘၣ်န့ၣ် နမ့ၢ်အီၣ်ဟုၣ်တၢ်န့ၣ်န့ၣ် ခီဖျိနဘၣ်က့ၤအိၣ်ကဒါအံၤဒီးထီၣ် က့ၤကဒါခံတဘျီဃီလီၤ, တဘျီဃီ, ပှၤန့ၣ်ဒ်လိၣ်မၤဘူးနီတစဲးဒံးဘၣ်ခဲန့ၣ်, မၤဘူးနီတစဲး, ထီဘိန့ၣ် ပှၤဟ့ၣ်လီၤနၤနီၣ်ဂံၢ်တဖျၢၣ်တဖျၢၣ်မး, သးနံၣ်မိၢ်နာ်က့ 50, သးနံၣ်မိၢ်အိၣ် 50 န့ၣ် ယနီၣ်ဂံၢ်ဖျၢၣ်န့ၣ် အိၣ်ထီဘိလီၤ, အိၣ်ထီဘိလီၤ, သ့ၣ်ညါယၤလၢနီၣ်ဂံၢ်ဖျၢၣ်န့ၣ်လီၤ. ခီမ့ၢ်နီၤ ပကတဲပဟဲက့ၤလၢဝဲဒၣ် romantic တပၤလၢ ပနၢ်ဟူလၢနလဲၤလီၤခါန့ၣ်နအိၣ်ဒီးနဖိသၣ်မုၣ် နတၢ်အဲၣ်တီအိၣ်, အဃိဒီးနဟဲက့ၤထီၣ်လီၤဒီး နလဲၤအိၣ်တ့ၢ်အခါတဘျုးနံၣ်အဃိဒီး နတၢ်အဲၣ်တီဒီး တၢ်အဲၣ်တီဒီး လီၤဖး လီၤဖးလံ, လီၤဖးလံ, တမၤလၢၤဘၣ်. ခီဖျိတၢ်ဆဲးကျၢတဲာ်ဧါ, မ့တမ့ၢ်ဟီမ့ၢ် အဟံးအဝၤလၢအသီဧါ, မ့တမ့ၢ်ဟီမ့ၢ် အဒ်လဲၣ် နတဲသးဝဲဒ်လဲၣ်. အကဲဒၣ်ယ ဒိၣ်ထီၣ်သီခါယ အကဲဒၣ်ယ ယဖိသၣ်မုၣ်န့ၣ် ယတပာ်ကဲအီၤဘၣ်မး, ယအီတၢ်မူၤတၢ်ဘှီးဝဲဒီး အဝဲအီဝဲက့ၤ ယထံၣ်အဝဲအီဝဲက့ၤ အဝဲအီဝဲက့ၤလီၤ, နာ်က့အဝဲတအီတၢ်မူၤတၢ်ဘှီးသိးယအီဘၣ်မး, ယအီတၢ်မူၤတၢ်ဘှီးဒ်သိး ယအီလၢတၢ်ဖးဝါခါန့ၣ် ဘၣ်ဒီး အဝဲအီညါဖီတခါလီၤ, အီညါဖီတခါလီၤ, ယမ့ၢ်အီလၢ ယမ့ၢ်အီတၢ်ဖးဝါန့ၣ် ယခိၣ်နူာ်န့ၣ် အဆိကမိၣ်ဒၣ် အတဂ့ၤဘၣ်, အတဂ့ၤနီတစဲးဘၣ်. အဃိန့ၣ် ယမၤဒၢးအီၤ, ယမၤဒၢးအီၤဝဲ, ယမၤဒၢးအီၤ ယကျီက့ဒ်လၢဃဲၤတဘျီ, ဘၣ်ဒီး ဖဲဖဲန့ၣ် နာ်က့ယလီၤလၢထီဘိန့ၣ် အပာ်တ့ၢ်ယၤန့ၣ် ယသးခုလီၤမး, တမ့ၢ်လၢယကိာ်လူဒီးနီတမံၤဘၣ်, အကဲဒၣ် အဂ့ၤလၢအဂီၢ်လီၤမး, ယမိၣ်သးလၢအသးခုလၢအတၢ်အိၣ်မူပူၤနီၤ. ခီပညီန့ၣ်ဒီး ခီပညီန့ၣ် အဝဲခဲကဲအမ့ၢ်ထံၣ်ဘၣ်လၢနတၢ်အိၣ်မူလီၤဆီတလဲယဲ နဆိကမိၣ်သးကွၢ် အဒိလဲၣ်လီၤ. ခဲကဲန့ၣ်က့ၤလီၤလၢထီဘိန့ၣ် လၢအိၣ်တၢ်ကမၣ်ဝံၤလံ. အဝဲ ခီဖျိမ့ၢ်ထံၣ်ဘၣ်က့ၤနၤလၢခဲကဲဒီးနတၢ်အိၣ်မူလၢဆီတလဲန့ၣ် နဆိကမိၣ်အဝဲ အကတူၢ်ဘၣ်ဒ်လဲၣ်. အန့ၣ်ခါန့ၣ် ပတသ့ၣ်ညါလီၤတံၢ်ဘၣ်. အဝဲဒ်နီၤ ပအဲၣ်ဒိးတဲဘၣ်ဝဲဒၣ်မိၢ်ပၢ်သရၣ်သမါ တဟါညါအံၤဒ် ယအိၣ်ဝဲဒၣ်တဂၤတဂၤအံၤ ဆိဒၣ် Minnesota ပှၤသ့ၣ်ညါအီၤခဲလၢာ်လီၤ. ယဆိပှၤတဂၤအံၤန့ၣ် အဝဲ အတၢ်ဂ့ၢ်တၢ်ကျိၤန့ၣ် ဆဲးပှၤကညီလၢဒီ ဘၣ်အိၣ်လၢထီဘိ, လၢခံဒီးခးပှၤကညီလၢကျိ ဘၣ်အိၣ်လၢထီဘိ, ဝဲဒၣ် အတၢ်ကမၣ်န့ၣ်အီၣ်ဟုၣ်တၢ်, အဝဲအီၣ်ဟုၣ် school bus အဘျီဒိးပလ့းကါယ့ၤ, နီၣ်ဟုၣ်ပလ့းကါယ့ၤ ခီပညီဒီး မ့ၢ်ပှၤသးစၢ်တဂၤလၢပတဲတ့ၢ်မး မၤကမၣ်တၢ်ဒီးအပတီၢ်ဖးထီညါ, နာ်က့ဒီးအဝဲအံၤမ့ၢ်ယွၤတၢ်ဆိၣ်ဂ့ၤတခါ ပတဲသ့လီၤ ဘၣ်မနုၤလဲၣ်, လဲၤအိၣ်လၢထီဘိအနံၣ်ပှဲၤလံ ဟဲက့ၤထီၣ်လံ. အဃိန့ၣ်ဒီး လၢခံကတၢၢ်နီၤန့ၣ် ဒိးဟ့ၣ်ဂံၢ်ဘါက့ၤပှၤသးစၢ် ဒ်သိးနၤသ့ၣ်တဖၣ်န့ၣ်ဒ်လဲၣ်. နအဲၣ်ဒိးလၢအဝဲမၤဒ်သိးနၤယဲ, နအဲၣ်ဒိးလၢအလဲၤခီဖျိဘၣ်တၢ်ဒ်သိးနၤ, မ့တမ့ၢ်န့ၣ် သုတလဲၤခီဖျိဘၣ်တၢ်ဒ်သိးနၤတဂ့ၤဧါ. သုတလဲၤခီဖျိဘၣ်တၢ်ဒ်သိးယၤယၤန့ၣ် အကဲဒၣ် အဘၣ်မၤ သုအဘၣ်ဝဲဒၣ် ဒ်သိးဝဲပဒိၣ်ဒီးသီန့ၣ် ပကဲဝဲဒၣ်ပှၤကညီဖိန့ၣ် ပတတဲဘၣ်ဃးလၢပ family ဘၣ်, ပတတဲဘၣ်ဃးလၢပမိၢ်ပပၢ် ဒ်သိးပဟဲအိၣ်လၢအမဲရကၤန့ၣ် လီၤဆီ, ပမိၢ်ပပၢ်လဲၤမၤတၢ်ထီဘိ, ဘၣ်ဒီးဝဲပအိၣ်လၢဒၢးပသမူသကိးတအိၣ်ဘၣ်, ဘၣ်ဒီး ပဆိကမိၣ်လၢ ဒ်သိး ကလၤဝါတဲဝဲဒၣ်လၢ abandon မး, abandon န့ၣ် ဒ်သိးယၤန့ၣ် ယမိၢ်သး ဒ်သိးဝဲလိာ်သးလၢ ဘူးလၢမိၢ်ပၢ်, နာ်က့ အဝဲလဲၤမၤတၢ်ထီဘိန့ၣ် အဝဲတချုးဘၣ်, ဘၣ်ဒီး အဝဲမုၢ်ဟါလၢတၢ် လၢအဂၤနာ်က့ အတကိးယၤယံၤဘၣ်, ဘၣ်ဒီး ဒ်သိး ဘၣ်ဒီး feel lonely, lonely ဘၣ်ဒီး စးဖဲန့ၣ် အီၣ်တၢ်ဘၣ်ဒီးဘၣ်, နာ်က့န့ၣ် ပှၤသးသးလၢ အဒိၣ်ဒီးအသီန့ၣ် အဝဲ ဘၣ်မၤဂ့ၤထီၣ်ဝဲဒၣ် communication မး, communication ဃူသကိး, ဃူသကိးလၢ အတအီၣ်တၢ်မူၤတၢ်ဘှီးဘၣ်, တအီၣ်တၢ်မူၤတၢ်ဘှီးဘၣ်, တဲသကိးတၢ် လဲၤဟးလိာ်ကွဲလၢဖးကဒံကဒါ, တဲသကိးတၢ်, ရ့သကိး, လဲၤလၢတြီၢ်, လဲၤလၢတြီၢ်ဝဲဒီး လၢ community မၤသကိးတၢ်, မၤသကိးတၢ်လၢ community, ဘၣ်ဒီး တဲ တဆိကမိၣ်ဒ်သိး ပှၤဒိၣ်ဒီးသီခဲခဲန့ၣ် တလိၣ်လံလၢ်ဘၣ်မး, တလိၣ်လံလၢ်ဘၣ်, တမ့ၢ် အကဲဒၣ် အိၣ်ကျဲခံဘီလီၤမး, နလဲၤအိၣ်လၢထီဘိ, နမ့ၢ်တလဲၤအိၣ်လၢထီဘိ နကသံလီၤ, နကသံလီၤ, နမ့ၢ်ဝးလီၤလၢဒ်သိးနါလ့အဖှဲးသ့ၣ်, နမ့ၢ်ပာ်လီၤသးလၢနကဲဝဲဒၣ်ပှၤဘူၣ်တၢ်, နာ်က့ဒၣ် ခဲခဲဒၣ် အဝဲအိၣ်ဒ်သိး ဒီဒူၣ်မး ဒီဒူၣ် အဝဲဘူၣ်တၢ်ဒီးဒီး တဘူၣ်တၢ်ဒီးဒီးဝဲဒီး နတသ့ၣ်ညါလီၤတံၢ်ဝဲ ဖဲလဲၣ်ဂၤဖဲလဲၣ်ဂၤဘၣ်မး, အဃိန့ၣ်ဘျီဒီး အဝဲဘူၣ်တၢ်ဒ်န့ၣ် နလဲၤသးကွၢ်ဝဲဒီး နဘျးဝဲန့ၣ်, အဃိန့ၣ် ဘၣ်ပလီၢ်သးဂ့ၤဒီးမးလီၤ, ဂ့ၤဒီးမး, ဘၣ်ပလီၢ်သး, ဟး ဘၣ်ပလီၢ်ဒ်သိးသမူသကိးဒီး ဘၣ်ပလီၢ်နဘၣ်ရ့နဘၣ်ကွၢ်ကကနးနးလီၤ, စးထီၣ်ဖဲယလဲၤအိၣ်ထီဘိ 3 နံၣ်ဘျဲၣ်န့ၣ် သမူသကိးတဂၤမးတကွဲးယၤ message ဘၣ်, lost communication လီၤ, လီၤမးခဲလၢာ်, အဃိန့ၣ်န့ၣ် သမူသကိးတဂၤမးတကွဲးယၤ message ဘၣ် တၢ်ရ့တံၤရ့သကိး, အခီပညီလၢ self control တၢ်ပၢၤသူၣ်ပၢၤသးန့ၣ် နမၤလိဘၣ်ပတီၢ်ထဲလဲၣ်, ခီပညီယကသံကွၢ်နၤ, ခဲခဲန့ၣ်ဒီး အဒိလၢညါဒီး ပဟးကျဲမုၢ်ခိၣ် ပှၤမ့ၢ်ဃ့ထိနၤဒီး တဘျီဃီလီၤအဒိန့ၣ်န့ၣ်, ခဲခဲအဒိနက့ၤလီၤ နဟးထီၣ်ဟံၣ်ဆံၣ်ချၢဃံ, ပှၤခိးလီၤနခိၣ် တဂၤက့အမ့ၢ်ဃ့ထိနၤန့ၣ်မ့ၢ် နကထိအမ့ၢ်တမ့ၢ် နကစံးဧါ နကဆှီဝံၤဧါ, နကမၤဒ်လဲၣ်, ခီပညီ နဆိကမိၣ်ဘၣ်ဒ်လဲၣ်, အဒိကျိမ့ၢ်အိၣ်လၢနဖံဘၣ်ခိၣ် နစုလိၤမ့ၢ်ဂ့ၤ ခီပညီ နကဃုထၢကျဲအဂ့ၤကတၢၢ်ဒ်လဲၣ်. မ့ၢ်ဘၣ်လၢညါဒီးကျိမ့ၢ်ဒီး ကျိအ့ၣ်လီၤ, လၢခဲခဲအံၤ ခဲခဲဒီး ခဲခဲဒီး try to speak နက ယတမိၣ်သးက့ၤကဒါခဲလၢထီဘိလီၤ. အဃိန့ၣ်ဒီး ယတၢ်လၢထီဘိန့ၣ် အကဲဒၣ်နမ့ၢ်လၢဝဲန့ၣ် နကဲထီၣ်ဝဲန့ၣ်လီၤ, နကဲထီၣ်ဝဲန့ၣ်လီၤ, နမၤတၢ်တသ့နီတမံၤဘၣ်. ပှၤမ့ၢ်တဲနၤတၢ်ဖဲဖဲန့ၣ် နဘၣ်မၤန့ၣ် နဘၣ်မၤလီၤ, နမ့ၢ်တမၤန့ၣ် နဘျးလီၤ. တၢ်လၢထီဘိန့ၣ် ကဲ တဟါညါဒုး ပထံ လိာ်ပဂ့ၤပသး, အဝဲဒၣ်အိၣ်ဒီးယၤလၢအဖိသၣ်လံၤလံၤ ဒီးဟဲအိၣ်ဖဲဒီးအဖိသၣ်ဒီး ဘၣ်လူဒီးတၢ်ဂ့ၢ်တၢ်ကျိၤန့ၣ်ဒီး မိၢ်ပၢ်သူၣ်လီၤဘှံးသးလီၤဘှံးလၢာ်လီၤ. နာ်က့ဒီးပထံၣ်လိာ်သးတဘျီတဘျီဒီး လၢခံကတၢၢ်ပှၤတဲအိၣ်လၢထီၣ်ပူၤဒီး ပလဲၤထုးထီၣ်က့ၤအခဲလီၤ နကွၢ်ယၤခးဆူၣ်ခးထီၣ်လၢာ်ကၠီ, အဝဲ ပပုၢ်ဒ့ ကိးလၢဆၣ်က့ဝါ, အဝဲဒၣ်တၢ်အိၣ်မူဒီး ပတတဲလၢၤဘၣ်လီၤပျံၤလီၤဖုးဒိၣ်မး, နာ်က့ဒီးခဲခဲဒီး ပကတိၤတၢ်သ့, လၢအပူၤကွံာ် 2 နံၣ် 3 နံၣ် လၢအပူၤကွံာ် 6 နံၣ် 7 နံၣ်ဒီး ပကတိၤတၢ်ကဲတသ့ဘၣ်, နတိၤတၢ်ဒီးတပူၤအလဲၤတဂၤတကျးဒၣ်လီၤ. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဘါက့ၤ တနံၤညါဒီးယမၤဒၣ်တၢ်ဂီၤမူဖိဝဲဒီး တမ့ၢ်လၢတၢ်ကစီၣ်ဘၣ်, မ့ၢ်ဒၣ်ပအဲၣ်ဒိးပျးက့ၤပှၤသူၣ်ဘီၣ်သးစၢ် လၢဒိၣ်လၢခံသ့ၣ်တဖၣ် သုပှၤလၢအညါဘီၣ်သ့ၣ်တဖၣ်ဒီး ကကွၢ်လိသုကၠီဝဲအံၤ, ဒီးပှၤလၢအညါပှၢ်လံသ့ၣ်တဖၣ် သုကကွၢ်လိသုပုၢ်ဝဲအံၤ, အဃိဒီး ယဆိကမိၣ်လၢကကဲထီၣ်တၢ်ဟ့ၣ်ဂံၢ်ဘါတမံၤမံၤလၢသုဝဲသ့ၣ်တဖၣ်အဂီၢ်, အဃိဒီးသုကမၤလိသကိး, ဝဲဒၣ်ကနၣ်သကိးကွၢ်သကိး share သကိးန့ၣ် မ့ၢ်ပအဲၣ်ဒိးတဲဘၣ်ကတိၤတၢ်ဒီးပှၤသူၣ်ဘီၣ်သးစၢ်ကိးနီၢ်ဂၤဒဲးလၢဟးထီၣ်ကတီၢ်ဒီးဝဲန့ၣ်လီၤ. ဒီးတၢ်ဘျုးဒိၣ်မးလၢနဟ့ၣ်ပှၤတၢ်ဆၢကတီၢ်လီၤ. ပကထံၣ်လိာ်သးဆူညါတဘျီလီၤနီၤ. ခါဆူညါမဲာ်ညါတဘျီ.